It's a wall of steel. The blockade is a wall of steel. We still, you know, ကမူၣ်သကိးနီၤ, ထံၣ်လိာ်သးအသီတဘျီတနံၤညါအံၤ လါ August 15 သီ 2026 နီၤ, ကတဲတၢ်ဂ့ၢ်ဘၣ်ဃးလၢ အဝဲ Middle East မ့ၢ်နီၤ, ကအိၣ်ဒီးတနံၤညါအံၤဒီး ကီၢ်ခိၣ် Donald Trump ဒီး အဝဲမၤ surprise ဒီးပှၤသီတခါဒီးလံ. ယကဒုးကနၣ်သုတၢ်ကလုၢ်နီၤ တခါတခါတခါဘျီန့ၣ် ပကတဲန့ၢ်လိာ်သးတဆီတဆီတဆီမ့ၢ်နီၤ, ဖဲဖဲအံၤကနၣ်တစဲးဖိ. And after we finish defeating Iran, which is being very badly defeated, pretty soon I'll be declaring the Hormuz Strait a territory of the United States. Essentially, that's what we have the blockade of Hormuz Strait, a territory of the United States. Essentially, that's what we have the blockade. No ships get through unless we want them to. But, and how about Venezuela? Venezuela was a one-day war. And now we work great with them. We've taken in millions and millions of barrels of oil. But we're doing really good. We're doing good in every way. You know, I built the military, and now I used it a little bit more than I wanted to, frankly, but that's okay, because we cannot let Iran have a nuclear weapon. Do we agree? Can't let it. For you to pay a tiny little bit more for your gasoline, just remember, you're doing it so that a very evil country cannot have, a country, really, it's the number one state sponsor of terror in the world. We don't want to have them have a nuclear weapon. So remember that when you have to pay a little bit more, you're at $4, it's okay. I mean, I'm not, I'll never apologize. I did the right thing. But you could, you know, if you didn't have, you'd be at, I mean, I had it down to below $2 in many states, but in California, you can't include because they keep taxing, taxing, taxing. You lower the oil price, then they end up taxing you more than what you lower it. But you just have to remember that what we're doing is a great service for the world, not only for ourselves, for the world. And we're really doing a great job. Our military is unbelievable. The blockade is unstoppable. It's a wall of steel. The blockade is a wall of steel. We အဝဲဖဲအံၤနီၤ ကီၢ်ခိၣ် Donald Trump declare ဝဲဒၣ်နီၤ, declare နီၤ, ပမ့ၢ်တဲလၢ declare လီၤဒ်န့ၣ် အဝဲ အိၣ်ဒီးတၢ်တိာ်သူၣ်ပိာ်သးလၢ declare ဝဲဒၣ်လၢ အကဟံးန့ၢ်ဝဲဒၣ် Hormuz ထံဒ့စ့နီၤ, Hormuz ထံဒ့စ့လၢပတဲဝဲဒၣ်တၢ်ကီတၢ်ခဲလၢပှၤဘှါတန့ၢ်ဘၣ်ခဲခဲအံၤ လၢအပံာ်တံၢ်ဝဲဒၣ်ကျဲထံကျဲ free navigation လီၤမၢ်က့ၤဝဲဒၣ် ကဘီတထီၣ်လီၤလၢၤဘၣ်, ကဘီတီသိတထီၣ်လီၤလၢၤဘၣ်, အိၣ်က့ၤလီၤပူၤဘ့ၣ်ပူၤဘ့ၣ်လီၤ. တဘျီခါ 100 ဘျဲၣ်လၢထီၣ်ထီၣ်လီၤလီၤ ကိးမုၢ်နံၤဒဲးန့ၣ်က့န့ၣ် အိၣ်က့ၤလီၤပူၤဘ့ၣ်ပူၤဘ့ၣ်လီၤနီၤ, တဘၣ်န့ၣ်အတီၤပှၤခးပယၤနကဘီ, တၢ်သ့ၣ်တဖၣ်န့ၣ်န့ၣ် ကီၢ်ခိၣ် Donald Trump တဲဝဲဒၣ်လၢ declare ဝဲဒၣ်လၢ ပ defeat ဝဲဒၣ်မ့ၢ်နီၤ, ပဒုးဝဲဒၣ် Iran န့ၣ် ဆူၣ်ဆူၣ်ကလဲာ် နးနးကလဲာ်, ဒီးတယံာ်ဘၣ်န့ၣ်နီၤ ပကမၤနၢၤတၢ်နီၤ, ဝံၤဒီး မ့မ့ၢ်တၢ်မၤနၢၤတခါန့ၣ် ဟီဒ်န့ၣ် တဲဝဲတဘျုးဘျီလံနီၤ, တမ့ၢ်ထဲခဲခဲအံၤဘၣ်, ဒီးပက ဟံးန့ၢ်ဝဲဒၣ်ထံဒ့စ့ Hormuz Strait န့ၣ် ကဲထီၣ်ဝဲဒၣ်အမဲရကၤတၢ်န့ၣ်လီၤ. တၢ်တခါအံၤဒ်မူတကိးသ့ၣ်နီၤ, ပမ့ၢ်တဲလၢဖိသၣ် ပှၤဖိသၣ်တဲလိာ်ကွဲဒၣ်ဒီး ပတဲတမံၤဒံး အဝဲအံၤလၢကီၢ်ခိၣ်အမဲရကၤနီၤ, အမဲရကၤကီၢ်ခိၣ်နီၤ, သနာ်က့အဝဲတဲဝဲဒၣ်ဝံၤလီၤန့ၣ် အနံၤထွဲဝဲခံစဲးဖိ, အပိစၢ်ဒ်သိးလၢ joke မး, အပိစၢ်ဒ်သိးလၢ တဲလိာ်ကွဲနီၤ, အနီၢ်ကီၢ်တၢ်အံၤတမ့ၢ်တၢ်တဲလိာ်ကွဲဘၣ်နီၤ, ဘၣ်မနုၤဃိလဲၣ် ဟီၣ်ခိၣ်ချၢတၢ် တဃၢၤတၢ်တကျၢၤ သိပှ့ၤကလံၤသ့ၣ်မနုၤသ့ၣ်န့ၣ် ထီၣ်ထီၣ်လီၤလီၤန့ၣ် လၢကီၢ်ခိၣ်တဂၤအကိာ်ပူၤတစူၤလီၤ. အဝဲမ့ၢ်အိးထီၣ်လၢအမုာ်လံန့ၣ် တၢ်ခဲလၢာ်န့ၣ် တၢ်သးလၢမုာ်လီၤန့ၣ် သိပှ့ၤလီၤလံနီၤ, အဝဲမ့ၢ်အိးထီၣ်ဝဲဒၣ်လၢ အဆင်တပြေဘၣ်န့ၣ် သိပှ့ၤထီၣ်ဒီးလံ. အဝဲအံၤလၢဟီၣ်ခိၣ်ချၢဒီတဖျၢၣ် ဘၣ်ပာ်သူၣ်ပာ်သးဝဲဒၣ် တၢ်တခါအံၤမ့ၢ်နီၤ. အဃိသတးန့ၣ် ကီၢ်ခိၣ် Donald Trump တဲဝဲဒၣ်လၢ ပ defeat ဝဲဒၣ် Iran ဒီးတယံာ်ဘၣ်န့ၣ်နီၤ အဝဲပက declare ဝဲဒၣ် ထံဒ့စ့ Hormuz တခါန့ၣ်လၢ ကဲဝဲဒၣ်အမဲရကၤ territory န့ၣ်လီၤ. အိၣ်အိၣ်ဒီး လီၢ်ကီၢ် Greenland အိၣ်အိၣ်ဒီး Canada ကဲထီၣ်ဝဲဒၣ် 51st state နီၤ. ဒီးဖဲအဝဲဆၢထၢၣ်တဲတၢ်မုၢ်ကၢန့ၣ် အကဲဝဲဒၣ်လၢ New York မ့ၢ်နီၤ, အဝဲလဲၤ အကပၣ်ဃုာ်ဂီၢ်ဃုာ်ဝဲဒၣ်ဒီးတၢ်ဟးဆှဲးမဲလၢပတဲဝဲဒၣ် midterm န့ၣ် ပၣ်ဃုာ်က့ၤ, ဒီးအဝဲလဲၤကတိၤလီၤတၢ်ဖဲဖဲန့ၣ်ဟီဒ်န့ၣ် နကထံၣ်ဒီးပှၤအိၣ်လၢလီၢ်ခံ ပှၤဒဲအစုသ့ၣ်တဖၣ်န့ၣ်ဟီဒ်န့ၣ် အကဲဝဲဒၣ် ပှၤဒဲစုသ့ၣ်တဖၣ်န့ၣ် အကဲဝဲဒၣ် ပၢၤကီၢ်ပလံးမ့ၢ်နီၤ, ခီပညီ အဝဲလဲၤဝဲဒၣ်လၢပၢၤကီၢ်ကၠိတဖျၢၣ်နီၤ, အဝဲလဲၤကတိၤလီၤတၢ်ဖဲန့ၣ်န့ၣ်, ဒီးအဝဲဟ့ၣ်ဝဲဒၣ် message သ့ၣ်တဖၣ်န့ၣ်လၢ ခီပညီ တခူၣ်ထီၣ်န့ၢ်ဝဲဒၣ် ဆဲးတိၢ်ထီၣ်န့ၢ်ဝဲဒၣ် အကဲဝဲဒၣ် brainwash မ့ၢ်နီၤ, အကဲဝဲတၢ်တခါလၢ စံယီဝဲဒၣ်ပှၤကမျၢၢ်ဖိ စံယီဝဲဒၣ် အပှၤပၢၤကီၢ်သ့ၣ်မနုၤသ့ၣ်မ့ၢ်နီၤ, ဒီးတၢ်လၢနအိၣ်ထံကီၢ်တဘ့ၣ်အပူၤန့ၣ် နဒိၣ်ထီၣ်ဖဲန့ၣ် နအိၣ်ဖဲန့ၣ် ခီပညီန့ၣ် ပှၤစံယီနၤ မ့ၢ်နီၤ ပှၤ brainwash နၤန့ၣ် နအိၣ်ဖဲဖဲန့ၣ်လီၤ. နအိၣ်ဖဲဖဲန့ၣ်လီၤ. ဘျီဒ်န့ၣ် နမ့ၢ်တဃုသ့ၣ်ညါတၢ်လၢအချၢဘၣ်န့ၣ်န့ၣ် နဆိကမိၣ် နတၢ်ဆိကမိၣ်န idea ခဲလၢာ်န့ၣ် အအိၣ်ဝဲဒၣ်ဖဲဖဲန့ၣ်လီၤ. ဒီးပှၤစံယီနၤန့ၣ်ညီညီလီၤ. ဒီးဖဲအဝဲတဲဝံၤလီၢ်ခံန့ၣ် တယံာ်ဘၣ်န့ၣ်နီၤ သးက declare ဝဲတယံာ်ဘၣ်န့ၣ်နီၤ ထံဒ့စ့ Hormuz Strait န့ၣ် ကကဲထီၣ်ဝဲဒၣ် America territories နီၤ ကဲထီၣ်အမဲရကၤတၢ်မ့ၢ်နီၤ အမဲရကၤကပၢအီၤ အမဲရကၤတၢ်န့ၣ်လီၤ. ဒီးဖဲန့ၣ်ပှၤဒဲကၠံလီၤနီၤ ကဲထီၣ်သးသ့တုၤလဲၣ်တသ့တုၤလဲၣ် မ့ၢ်တဲနီၢ်ကီၢ်တဲလိာ်ကွဲဒ်န့ၣ် whatever နီၤ အဝဲအံၤလၢဘၣ်ပှၤသူၣ်ပှၤသးဒိၣ်မးလၢပှၤဒဲတကိးဝဲဒၣ်စုန့ၣ်လီၤ. အိၣ်ခိးကွၢ်လၢကဲထီၣ်တကဲထီၣ် ပမ့ၢ်က့ၤကွၢ်က့ၤဝဲဒၣ်လၢ geography နီၤ ပမ့ၢ်က့ၤကွၢ်ဝဲဒၣ်လၢဟီၣ်ခိၣ်ဂီၤ ဒီးတၢ်ဆီလီၤပာ်လီၤဝဲဒၣ်ဟီဒီး မ့ၢ်ဂ့ၤဒီး အဝဲဒၣ်လၢထံကီၢ်တဘ့ၣ်တဘ့ၣ်အဘၢၣ်စၢၤတၢ်သိၣ်တၢ်သီမ့ၢ်ဂ့ၤန့ၣ် အကဲထီၣ်သးတညီဘၣ်, အကဲထီၣ်သးတညီဘၣ်နီၤ, ကဲထီၣ်သးညီတညီန့ၣ် နကွၢ်လၢအလဲၤဒုးဒၣ်ယဲၢ်လါဃုလါအံၤန့ၣ် အကဲဘူးဝဲဒၣ်ဒ်သိးလၢပှၤကဲဘူးဒီးကွဲးကဲနၣ်မ့ၢ်န့ၣ် ဒီးဒ်လဲၣ်ဂ့ၤဒ်လဲၣ်ဂ့ၤနီၤ တၢ်တဲအိၣ်ဒီးဘၣ်တဲလီၤ, တၢ်စံယိအိၣ်ဆၢထၢၣ်ဒီးဘၣ်စံယိလီၤ. ဒီးဘၣ်မနုၤဃိလၢဘၣ်တဲကဲလဲၣ်နီၤ တဲဝဲဒၣ်နကွၢ်ကွၢ်ခဲအံၤမ့ၢ်နီၤ တလီၤဆီဒီးတဲဝဲဒၣ်ပန့ၢ်ဘၣ်ဝဲဒၣ်ထံဒ့စ့ Hormuz လံဘၣ် တဲဝဲဒၣ်မ့ၢ်နီၤ. ဘၣ်မနုၤဃိလဲၣ် တဲဝဲဒၣ်ခဲအံၤန့ၣ် blockage နီၤ အကဘီလၢထိၣ်ထီၣ်ဖီအသးဖဲဖဲန့ၣ်ဒီး block ဝဲဒၣ်ထံဒ့စ့ Hormuz ကဘီလၢအလဲၤထီၣ်လဲၤလီၤတန့ၢ်လၢၤဘၣ်. မ့တမ့ၢ်လၢအမဲရကၤပျဲလဲၤဘၣ်န့ၣ် လဲၤတန့ၢ်ဘၣ် ကဘီသ့ၣ်တဖၣ်န့ၣ် ထဲဒၣ်လၢအမဲရကၤမ့ၢ်ဟ့ၣ်ခွဲးလၢလဲၤန့ၢ်တရၢမးလဲၤန့ၢ်လီၤမ့ၢ်နီၤ. အဃိန့ၣ် အဝဲအံၤလီၤ ခီပညီန့ၣ် အဝဲအံၤလီၤဒီး အဝဲ တလီၤဆီဒီးပ control ဘၣ်ဝဲဒၣ်လံဘၣ်နီၤ ကဲပတၢ်လံဘၣ်နီၤ. အဃိဒီးနမ့ၢ်က့ၤကွၢ်လၢ control မ့ၢ်ဂ့ၤ ပၢဘၣ်မ့ၢ်ဂ့ၤ declare ဝဲလၢကကဲထီၣ်ဝဲဒၣ် territories န့ၣ် sovereignty နီၤ ထံကီၢ်တဘ့ၣ်တဘ့ၣ်တၢ်လီၢ်တတီၤတတီၤ အဟီၣ်ကဝီၤ အတၢ်လီၢ်တၢ်ကျဲ အ land မ့ၢ်နီၤ. ဒီးအဂၤတမံၤအံၤဒ်န့ၣ် မ့ၢ်တဲလၢ control နီၤ မ့ၢ်တဲလၢ control အံၤဒ်န့ၣ် အဝဲအခီပညီတမံၤဃီဒီး တၢ်လၢ control န့ၣ် တကၠိၢ်တလီၢ် တၢ်အိၣ်သးဖီခိၣ် တၢ်မၤဘၣ်လီၢ်ဘၣ်စးဖီခိၣ်လဲၤ control ဘၣ်ဆၣ်မ့ၢ်တဲလၢနမ့ၢ် declare လၢအကဲဝဲဒၣ်န territory န့ၣ် အဝဲကဲထီၣ်နတၢ်လံ. တၢ်အဝဲမၤသး အတကွီၢ်ဒိၣ်မးနီၤ အဃိန့ၣ်ဒီး အတကွီၢ်ဒိၣ်အဃိန့ၣ် အဝဲကကဲထီၣ်ဝဲဒၣ်န့ၣ် မ့ၢ်တၢ်လၢအညီပှဲၤမျးကယၤလဲၣ် ကစၢ်က့ၤဆိကမိၣ်က့ၤအီၤနီၤ. ဒီး ယကနၣ်ဒီး မ့မ့ၢ်လၢယၤန့ၣ် ယကနၣ်ဒီး တၢ်လီၤနံၤထီၣ်ဘၣ်ယၤက့မ့ၢ်နီၤ ဘၣ်မနုၤအဃိလဲၣ်န့ၣ် အဝဲတဲဝဲဒၣ်နီၤ နက့ၤကွၢ်မး Venezuela န့ၣ် တၢ်ဒုးတသီလီၤဝဲဒၣ် နလၢမၤလၢ Venezuela ဒီးလၢ Middle East န့ၣ် အဝဲဒၣ်တၢ်အိၣ်သးတဒ်သိးဘၣ် ပတဲထီဘိလီၤဒီး အဝဲသ့ၣ် မၤဝဲဒၣ်လၢ Venezuela တသီဒီး တဲဝဲဒၣ်သးန့ၢ်ဘၣ်ဝဲဒၣ်သိဒီဒူၣ်နီၤ ဖီၣ်န့ၢ်ဝဲဒၣ် ကဘီလၢတီသိသ့ၣ်တဖၣ်န့ၣ် တၢ်န့ၣ်လံတက့ၢ်ဒီး နလဲၤဂုာ်န့ၢ်ပှၤတၢ် နလဲၤဂုာ်န့ၢ်ပှၤသိ နလဲၤဂုာ်န့ၢ်ပှၤထံပှၤကီၢ် regime change change ဖီၣ်န့ၢ်ဝဲဒၣ်ခိၣ်နၢ်နီၤ. ဒီးခဲခဲန့ၣ် Cuba တဘ့ၣ်ဒံး Cuba တဘ့ၣ်နာ်က့န့ၣ် အဝဲအိၣ်ဝဲဒၣ်လၢတၢ်ရဲၣ်တၢ်ကျဲၤအဖီခိၣ်လၢအမဲရကၤနာ်က့န့ၣ် ကဆီတလဲ regime နီၤ ကမၤဝဲဒၣ်ခဲလၢာ်ခဲဆ့လီၤ. ပမ့ၢ်တဲလၢ Cuba ဟီဒ်န့ၣ် တၢ်လၢအမဲရကၤကလီကီဝဲဒၣ်ဒ်သိးလၢ Venezuela ဒိၣ်ဒိၣ်မုၢ်မုၢ်ဒီးတအိၣ်ဘၣ်. သနာ်က့ထဲတမံၤလီၤလၢ Cuba န့ၣ် ကဲဝဲဒၣ် communist ကီးတဘ့ၣ်နီၤ ခီပညီကီးတဘ့ၣ်လၢဘၣ်တၢ်ပၢအီၤလၢ communist ဒီးဖီၣ်လီၤစုဒီး တရူးဒီး Russia လၢအအိၣ်ဝဲဒၣ်တီတီဖဲအမဲရကၤ အကီၢ်ကပၤ အကီၢ်ချၢဃံ ဖဲဖဲန့ၣ်အဃိန့ၣ် အမဲရကၤတစဲးဘၣ်. အဃိန့ၣ်ကဘၣ်မၤရှဲဝံၤ နခါန့ၣ်တမျိုးနီၤ. ဒီးမ့မ့ၢ်လၢ Venezuela န့ၣ် အတမျိုးကဒီးစဲး ဒ်သိးပတဲန့ၢ်လိာ်သးလၢအပူၤကွံာ်အသိးမ့ၢ်နီၤ. အဃိသတးန့ၣ် ခဲခဲန့ၣ် အဝဲကီၢ်ခိၣ် Donald Trump အတၢ်ဆိကမိၣ်ဟဲပီၣ်ဒီးလံနီၤ. အတၢ်ညီညီဖိ ဒ်သိးလၢအဆိကမိၣ်ဒၣ်လၢအခီၣ်ထံးအလဲၤဒုးဝဲဒၣ် Iran ဃုနွံယၤ ယဲၢ်နွံယၤနီၤ ခဲခဲန့ၣ် တမ့ၢ်လၢဃုနွံယဲၢ်နွံလၢၤဘၣ်. ဒီးခဲန့ၣ် အဝဲဆိကမိၣ်ဒၣ်ပကလဲၤပၢဝဲဒၣ်နီၤ ပကလဲၤဟံးဝဲဒၣ်အဝဲ Hormuz Strait နီၤ ပကဒုးကဲထီၣ်ဝဲဒၣ်လၢအမဲရကၤတၢ်န့ၣ်လီၤ. ဒီးပှၤအိၣ်လၢလီၢ်ခံဒဲစုသ့ၣ်တဖၣ်န့ၣ်ဒီး မ့ၢ်ဆိကမိၣ်ပဲာ်ထံနီၤ ပှဲၤမျးကယၤလဲၣ်တသ့ၣ်ညါဘၣ်နီၤ. တၢ်ဒဲစုဘၣ်ဒီးဘၣ်ဒဲစုလီၤနီၤ. ဆၢကတီၢ်ဘၣ်လၢဘၣ်ဒဲစုဂၤဒီးဘၣ်ဒဲန့ၣ်စုလီၤ အဝဲဒဲစုလီၤမ့ၢ်နီၤ. အန့ၣ်တခါ အဃိန့ၣ် အိၣ်ခိးကွၢ်နီၤ အဝဲက declare ဘၣ်ဝဲဆံးလဲၣ် လၢကလဲၤပၢဘၣ်ဝဲဒၣ်ထံဒ့စ့ Hormuz တခါအံၤ ကဲ Iran န့ၣ် နၢ်ဟူဝဲဒၣ်တဘျီဃီဘျီဒ်န့ၣ် အဝဲ ပှၤဟ့ၣ်တၢ်ကစီၣ်မ့ၢ်နီၤ Iran နာ်က့ အကဲကဒိၣ်ပဒိၣ်ပှၤကတိၤတၢ်ပၢန့ၣ် အဝဲတဲလီၤဝဲဒၣ် post လီၤဝဲဒၣ်လၢ social media ပူၤဒီး ကွဲးဆၢမ့ၢ်ဖဲန့ၣ်န့ၣ် ကွဲးဆၢတဘျီဃီလၢကီၢ်ခိၣ် Donald Trump အတၢ်စံးတၢ်ကတိၤဘျီ တူၢ်လိာ်ဝဲဘၣ်မ့ၢ်နီၤ. တဲဝဲဒၣ်လၢထံဒ့စ့ Hormuz န့ၣ် အတဘၣ်ဃးဒီးအမဲရကၤဘၣ်မ့ၢ်နီၤ. အဘၣ်ဃးဒီးအမဲရကၤလဲၣ်နီၤ ခဲခဲအံၤလ့ပာ်န့ၣ်ယၤ လ့ပာ်န့ၣ်အိုမါ ဒီးဒ်လဲၣ်ဒ်လဲၣ်အံၤ ထံဒ့စံ Hormuz န့ၣ် ကဘၣ်တၢ်ကွၢ်ထွဲအီၤလၢ Iran န့ၣ်လီၤ. အဃိသတးန့ၣ်ဒီး လၢနဂၤဒီးကလဲၤပၢဝဲဒီးကပာ်ကဲဝဲဒၣ်လၢအ territories ကကဲထီၣ်တၢ် အဃိန့ၣ် အမဲရကၤ map အဃိန့ၣ် အမဲရကၤအ map ကအိၣ်ဝဲဒၣ်လၢကီၢ်မိၢ်ပှၢ်လၢ USA လဲၣ်န့ၣ်ဒီး အမဲရကၤအကီၢ်ကလဲၤအိၣ်ဒီးလၢန့ၣ်တက့ၢ် အလီၤဂာ်ဒ်သိးလၢ Russia ကီၢ်မိၢ်ပှၢ်လၢ Russia ကီၢ်ဖိအိၣ်ဒီးတပဲဖိလၢတၢ်ကဆိးလၢ Europe ကဆိးလၢပကိးဝဲဒၣ် Kaliningrad အိၣ်ဝဲဒၣ်ဖဲ Poland အကီၢ်ဆၢလၢနခီပၤန့ၣ်မ့ၢ်နီၤ. အန့ၣ် အဝဲကကဲထီၣ်ဘၣ်ဖုသးကဲန့ၣ် ပိၢ်စၢ်သ့ၣ်ညါဘၣ်မ့ၢ်နီၤ မ့ၢ်ကဲထီၣ်ဒီးကကဲထီၣ်ကဲလီၤ အဃိန့ၣ် ဟီၣ်ခိၣ်ဂီၤဂၤအိၣ်ဝဲလၢပဲလၢပဲ လၢအမဲရကၤလၢ Arab လၢအမဲရကၤလၢ North America နီၤ အဝဲအံၤ ဒီးခဲခဲအံၤ လၢအဝဲတဲဝဲဒၣ်အဒီးသိပှ့ၤတခါနီၤ အသ့ၣ်ညါဝဲဒၣ်နီၤ ခဲခဲအံၤန့ၣ် တဲဝဲဒၣ်လၢ ကမျၢၢ်ဖိထံဖိကီၢ်ဖိကိးဂၤဒဲးန့ၣ်နီၤ အမဲာ်ချံန့ၣ် ကွၢ်စူၣ်ဃီၤဝဲဒၣ်လၢ အဝဲ gas station လၢသိပှၤဘိသိလီၢ်လီၤမ့ၢ်နီၤ ကဲသိပှ့ၤလီၤ သိပှ့ၤထီၣ် မနုၤမတၤမ့ၢ်နီၤ သးနၢ်ပၢၢ် ဒီးသိပှ့ၤခဲခဲတဂၤလၢန့ၣ် လွံၢ်ဘးအီၤ မ့ၢ်လွံၢ်ဘးလၢအဖီခိၣ်အဒိးသန့ၤထီၣ်သးလၢ state တဘ့ၣ်တဘ့ၣ်အတၢ်လီၤဆီဖီခိၣ်ဒ်အံၤနီၤ ဒီးတဲဝဲဒၣ်ကဲအံၤ အဃိန့ၣ် သိပှ့ၤထီၣ်နာ်က့န့ၣ် တမ့ၢ်သးတၢ်ကမၣ်ဘၣ် တဲဝဲဒၣ် တမ့ၢ်သးတၢ်ကမၣ်ဘၣ်ဒီး သးတဃ့ဝံသးစူၤစ့ၢ်ကီးဘၣ် မ့ၢ်လၢပမ့ၢ်က့ၤကွၢ်လၢအဝဲက့ၤထီၣ်ကီၢ်ခိၣ်န့ၣ် အၢၣ်လီၤဝဲလၢကမၤထီၣ် ကမၤလီၤတၢ်ပှ့ၤအမနုၤမတၤမ့ၢ်နီၤ သနာ်က့ဒီးတဲဝဲဒၣ်လၢတမၤတၢ်ဒုးဘၣ်လၢထီၣ်လီၤဒီးမၤတၢ်ဒုးယဲ တသိပှ့ၤထီၣ်ယဲ သနာ်က့တမ့ၢ်သးတၢ်ကမၣ်ဘၣ်နီၤ တဲဝဲဒၣ်တမ့ၢ်သးတၢ်ကမၣ်ဘၣ် ဘၣ်မနုၤအဃိလဲၣ်နီၤ ထဲဒၣ်သးတဂၤလီၤသးမၤသ့ မၤမနုၤသ့လဲၣ် တဲဝဲဒၣ် ခဲခဲန့ၣ် သးဆၢထၢၣ်ဝဲဒၣ်လၢတၢ်မ့ၢ်တၢ်တီနီၤ သးဆၢထၢၣ်ဝဲဒၣ်လၢ ခီပညီတၢ်မၤလၢသးမၤခဲန့ၣ် မ့ၢ်တၢ်လၢအဂ့ၤ မ့ၢ်တၢ်လၢအဘၣ် ဘၣ်မနုၤလဲၣ်နီၤ ခီပညီန့ၣ် ပထီဒါဝဲဒၣ်ထံကီၢ်လၢ even country နီၤ ထံကီၢ်လၢအအၢသီဒ်သိးလၢ Iran န့ၣ် အသုတပၢဘၣ်ဝဲဒၣ် သုတတ့ထီၣ်ဘၣ်ဝဲဒၣ် nuclear ခိၣ်သၣ်ဃံတဂ့ၤအဂီၢ်န့ၣ် အမၤတၢ်ဒုးမ့ၢ်ဧါ တၢ်လၢပဘၣ်နၢ်ပၢၢ်န့ၣ် အမဲရကၤအံၣ်စရ့လးလဲၤဒုးဝဲဒၣ် Iran အခီၣ်ထံးတၢ်ပညိၣ်န့ၣ် ကဲ nuclear တဘၣ်အိၣ်ဘၣ် Iran တဘၣ်တ့ nuclear ဘၣ် အဃိန့ၣ် ဘၣ်လဲၤမၤဟးဂီၤဆိဝဲဒၣ် nuclear သဟီၣ်သ့ၣ်တဖၣ်န့ၣ် လၢ 66% တရၢန့ၣ်မ့ၢ်နီၤ ကံလိ 400 တခါန့ၣ် ဒီးမၤဝဲခံဘျီ 2025 ဘျီ 2026 ဘျီ တလီၤမၢ်ဘၣ် တဟးဂီၤဘၣ် အိၣ်ဖဲလဲၣ်တသ့ၣ်ညါဘၣ် ခဲခဲအံၤ အဝဲန့ၣ်ခံဘျီလၢအဝဲခးဆံးတဲာ်ဝဲဒၣ်တၢတခါနီၤ ဒီးခံခါတခါန့ၣ် မ့ၢ်ဝဲဒၣ် regime change, regime တ change ဘၣ် ဒီးသၢခါတခါလၢအပိာ်ထွဲထီၣ်ခံ လၢတၢ်ဒုးဝံၤလီၢ်ခံဒီးတၢ်ကီလၢအဝဲအဲၣ်အါထီၣ်သးပာ်ဖှိၣ်ထီၣ်သးတခါန့ၣ် ထံဒ့စ့ အတၢ်ဂ့ၢ်လၢပတဲဒၣ် Hormuz ထံဒ့စ့တခါန့ၣ်လီၤ. ဟီၣ်ခိၣ်ချၢဒီတဖျၢၣ် ထံကီၢ်လၢ အမၤလဲၢ်မၤကၤ ပန့ၢ်တၢ်ကၤ navigation ထံအတၢ်လဲၤကျဲန့ၣ် 20% န့ၣ် ဘၣ်လ့ၣ်လိၤဝဲဒၣ် ဘၣ်သူအီၤဝဲဒၣ်ထံဒ့စ့ Hormuz မ့ၢ်နီၤ. အဃိန့ၣ် မူတကိးသ့ၣ် ပမ့ၢ်တဲလၢ 20% ဒီး 80% န့ၣ် 100% 20% န့ၣ် တစဲးဖိလီၤ. လီၤဂာ်ဘၣ်ဝဲလၢတစဲးဖိလီၤတအါဘၣ်သနာ်က့န့ၣ် တၢ် 20% မ့ၢ်တွံၢ်လဲၤသးဘဲဘဲလီၤဒ်န့ၣ် တညီဘၣ်နီၤ. ပံၤပူၤလီၤ 5% မ့ၢ်ဂ့ၤ 10% ပတလိၣ်တဲ 25% ဘၣ်နီၤ. ဒီးခဲခဲအံၤဒ်ဒီးလၢအဝဲဒၣ်ပီၣ်လဲၣ်ဂီၤတခီပၤလၢပကိးဘၣ်အါမးဒ်န့ၣ်က့န့ၣ် 12% လၢဟီၣ်ခိၣ်ချၢဒီဖျၢၣ်လ့ၣ်လိၤဝဲဒၣ် ကဘီကျဲဖဲန့ၣ် လၢထီထီလီၤတီသူအတီကျါတီတၢ်အီၣ်တီမနုၤတီမတၤလ့ၣ်လိၤဝဲဒၣ်ကျဲ အဃိန့ၣ် ပာ်ဖှိၣ်ခံခါလၢခဲခဲန့ၣ် အဘၣ်ပံၤပူၤန့ၣ်အိၣ်ဝဲဒၣ်တစှၤန့ၢ်ဝဲဒၣ် 30% ဘၣ်လံမ့ၢ်နီၤ. 30 ဘျဲၣ်တစဲးဖိဖဲန့ၣ်လံ. အဃိသတးန့ၣ်နီၤ ဖုထြၢအီၤဒ်န့ၣ် တဲဝဲဒၣ်လၢ ခီပညီ ခဲခဲပလဲၤ block ဝဲဒၣ်ထံဒ့စ့န့ၣ် ပ block gate ခဲခဲန့ၣ် အဝဲသ့ၣ်ကြေညာလီၤဝဲဒၣ်လံခဲခဲ အမဲရကၤ ကြေညာလီၤဝဲဒၣ်လၢကစဲး block ဝဲဒၣ်ထံဒ့စ့တခါန့ၣ် never end စံးတၢ်န့ၣ် က block ပှဲၤလါလဲၣ် က block ပှဲၤနံၣ်လဲၣ်န့ၣ် တလိၣ်ဟဲသံကွၢ်ဘၣ်နီၤ. Block ဖဲဘၣ်သး block လၢကတၢၢ်ကတၢၢ်တသ့ဘၣ်န့ၣ် ပ block သ့န့ၣ်လီၤ. ခီဖျိသးလၢအမဲရကၤအိၣ်ဝဲဒၣ်ဒီးအကံၢ်အစီ အတၢ်စုတၢ်ဝဲၤ အစ့လၢလၢပှဲၤပှဲၤ အစိကမီၤလၢလၢပှဲၤပှဲၤလၢက block ဝဲဒၣ်ထံဒ့စ့တခါန့ၣ် တုၤလၢ ကွၢ်လၢ block ကဲ စံးတၢ်န့ၣ် ကီၢ်ခိၣ် Donald Trump စံးလၢကီၢ်ခိၣ်ဂ့ၤ မ့မ့ၢ်သး block ဒ်န့ၣ် block ဝဲဒၣ် တုၤလၢ never end မ့ၢ်ပမ့ၢ်တဲန့ၣ်လၢကတၢၢ်တသ့နီတဘျီဘၣ်န့ၣ် ကစဲး block ဝဲဒၣ်ကဲန့ၣ်မ့ၢ်နီၤ. ဒီးအဃိန့ၣ် သိပှ့ၤထီၣ်န့ၣ် ဖုထြၢတမ့ၢ်သးတၢ်ကမၣ်ဘၣ် ဒီးသးတဃ့ဝံသးစူၤဘၣ်. ဘၣ်မနုၤအဃိလဲၣ် သးမၤတၢ်ဂ့ၤ သးမၤတၢ်လၢအဘၣ် ပခီဖျိသးလၢသးမၤဝဲဒၣ်တၢ်လၢအဘၣ်စံးတၢ်န့ၣ် ထီဒါဝဲဒၣ်ကီၢ်လၢအအၢသီလၢကတ့ထီၣ်ဝဲဒၣ် nuclear အဝဲမ့ၢ်ဝဲဒၣ်တၢ်ဒီသဒၢလၢဟီၣ်ခိၣ်ချၢဒီဖျၢၣ်အဂီၢ်နီၤ တမ့ၢ်ထဲလၢ အဝဲအမဲရကၤအဂီၢ်ဘၣ် အံၣ်စရ့လးအဂီၢ်ဘၣ် အဃိသတးန့ၣ် စံးတၢ်န့ၣ်ဒီး နမ့ၢ်ဟ့ၣ်တခါန့ၣ် ခီပညီနမ့ၢ်န့ၢ်တခါန့ၣ် ဘၣ်ဟ့ၣ်တခါက့မ့ၢ်နီၤ. စံးတၢ်န့ၣ် ခဲခဲအံၤလၢပမၤဝဲဒၣ် ပမၤဟါမၢ်ဝဲဒၣ်တၢ်အၢတၢ်သီ ခီပညီပထီဒါဝဲဒၣ်ထံကီၢ်လၢအအၢသီသုတတ့ nuclear တဂ့ၤန့ၣ် မ့ၢ်ဝဲဒၣ်တၢ်ဒီသဒၢလၢဟီၣ်ခိၣ်ချၢဒီတဖျၢၣ်လၢလိၣ်ဘၣ်ဝဲဒၣ် ခီန့ၣ် နမ့ၢ်လဲၤသံကွၢ်ဝဲဒၣ် Iran န့ၣ် ကြၢးအိၣ်ဝဲဒီး nuclear န့ၣ် ပှၤကစံးဆၢနၤလၢ တကြၢးအိၣ်ဘၣ်နီၤ နလီၢ်ကီၢ် Iran အိၣ်ဒီး nuclear ပှၤကတဲနၤလၢ no ကိးဂၤဒဲးလီၤ. အဃိသတးန့ၣ် ကီၢ်ခိၣ် Donald Trump တဲဝဲဒၣ်လၢ တၢ်စံးကဲအဖီခိၣ်န့ၣ်နီၤ အဝဲသးမၤတၢ်အဂ့ၤလီၤ အဘၣ်လီၤအဃိန့ၣ် နဘၣ်ထီလဲက့သုအဃိန့ၣ် be patient နီၤ ဝံသးစူၤတစဲးဖိနီၤ ဝံသးစူၤပှၤစၢၤနီၤ အဃိန့ၣ် သုပှ့ၤကထီၣ်ဒံးဆူမဲာ်ညါန့ၣ် အဃိန့ၣ် သုဘၣ် prepare ပှၤစၢၤသုသးလၢ တၢ်ပှ့ၤကထီၣ်ဒံးဆူမဲာ်ညါ မ့ၢ်လၢအကလီၤအဂီၢ်န့ၣ် တလိၣ်ဆိကမိၣ်ဘၣ် ဒီးသုတဘၣ် blame ဝဲဒၣ် သုတဘၣ်ပာ်ဒ့ၣ်ပာ်ကမၣ်စ့ၢ်ကီးသးဘၣ် ဒီးသးတဃ့ဝံသးစူၤစ့ၢ်ကီးဘၣ်ဒီး တမ့ၢ်သးတၢ်ကမၣ်စ့ၢ်ကီးဘၣ်. ဝဲတၢ်မၤတကပၤန့ၣ်လၢအဂ့ၤဝဲဒၣ်လၢ ခီပညီပဘၣ်မၤပတုာ်ဝဲဒၣ် Iran အတၢ်တ့ထီၣ်ဝဲဒၣ် nuclear အကျဲ အဃိန့ၣ်ဒီး အဝဲဒၣ် consequence န့ၣ် တၢ်လၢအပိာ်ထွဲထီၣ်ခံ inflation သုးပှ့ၤထီၣ်တၢ်ပှ့ၤထီၣ်သ့ၣ်တဖၣ်န့ၣ် ကမျၢၢ်ဘၣ်ကွၢ်ဆၢၣ်မဲာ်လီၤမ့ၢ်နီၤ အဃိန့ၣ် တစဲးဖိလီၤ တဲဝဲဒၣ်နီၤ တစဲးဖိလီၤ သိထီၣ်50 စဲးမ့ၢ်ဂ့ၤ 1 ဘးမ့ၢ်ဂ့ၤ 2 ဘးမ့ၢ်ဂ့ၤ လွံၢ်ဘးယဲၢ်ဘး whatever န့ၣ် လၢကီၢ်ခိၣ် Donald Trump အဂီၢ်န့ၣ် မ့ၢ်တၢ်တစဲးဖိလီၤ အဃိန့ၣ် သုဘၣ်ထီလဲယံမ့ၢ် သုဘၣ်ဝံသးစူၤယံမ့ၢ် ဘၣ်မနုၤလဲၣ် ပသးမၤတၢ်လဲၣ်န့ၣ် အဂ့ၤလံတခီပၤမ့ၢ်နီၤ ဒီးအဂ့ၤ အဘၣ်ကစီဒီ တကမၣ်ဘၣ် ဒီးလၢအမၤဝဲတခါအံၤဒ်န့ၣ် မ့ၢ် ပှၤတယာ်တဘၣ်လၢနီတဂၤဘၣ် ဟီၣ်ခိၣ်ချၢဒီဖျၢၣ်နာ်က့န့ၣ် တသ့ၣ်ညါဝဲဒၣ်လၢၤဘၣ် ဒီးမ့ၢ်န့ၢ်သပှၢ်တၢ်ယါဒုးလိၣ်ဝဲလဲၣ်နီၤ နဘၣ်ဟ့ၣ်အီၤ Nobel Prize မ့ၢ်ဒီးအတၢ်ကဂၤန့ၣ် မ့ၢ်န့ၢ်ဧါတန့ၢ်ဧါ သနာ်က့န့ၣ် ခဲခဲန့ၣ် အဝဲသ့ၣ်ကတဲာ်ကတီၤအသးလၢကခးကဒီးဝဲဒၣ် Iran အသီတဘျီန့ၣ်လီၤ. တဲဒ်သိးတၢ်လီၢ်ခံန့ၣ် ဆှၢခူသူၣ်ဝဲဒၣ် message နီၤ ပျဲလီၤခူသူၣ်ဝဲဒၣ်အပှၤမၢလဲၤတဲ လဲၤတဲတကိးတၢ် ဆှၢ message လၢဒ်သိးတၢ်ဒုးန့ၣ် ကဟဲက့ၤကဒါက့ၤလၢစီၤနီၢ်ခိၣ်မၤလဲၤမၤက့ၤက့ၤကတီၤဒီးသးဒီးလၢကခးဖးဒိၣ်ဒီးဝဲဒၣ် Iran အသီတဘျီယါ တဲဝဲဒၣ်ကဲန့ၣ်နီၤ အဝဲလၢကီၢ်ခိၣ် Donald Trump တဲဝဲဒၣ်ဘၣ်ဃးဒီး ဖဲအဝဲလဲၤတဲဒၣ်လၢပလံး ပကီၢ်ကၠိတဖျၢၣ်မ့ၢ်နီၤ ဝဲကတိၤလီၤတၢ်ဒီးဖဲန့ၣ် ပှၤဒဲန့ၢ်စု ဒီဒူၣ်ဒီထၢလၢအဝဲတဲဝဲဒၣ်လၢကလဲၤ ဟံးန့ၢ်ဝဲဒၣ် ထံဒ့စံ Hormuz Strait ဒီးကဒုးကဲထီၣ်ဝဲဒၣ်လၢအမဲရကၤအတၢ်န့ၣ်လီၤ. ကနၣ်ထံၣ်မၤသးဒ်လဲၣ်ကဲ ဖဲဖဲယကဒုးကနၣ်သုတစဲးဖိဒီးနီၤ Defeating Iran, which is being very badly defeated. Pretty soon I'll be declaring the Hormuz Strait a territory of the United States. တၢ်တခါအံၤနီၤ ယကနၣ်ဒီးမူက့ၤ ယကနၣ်ဒီးလီၤနံၤဝဲအိၣ်လၢက့ၤ တယံာ်ဘၣ်န့ၣ်ဒီး သးက declare ဝဲဒၣ် Hormuz Strait န့ၣ်လၢ ကဲထီၣ်ဝဲဒၣ် America territory န့ၣ်လီၤ. ပှၤဒဲန့ၣ်စံးညါဝဲသဘောကျမ့ၢ်နီၤ တၢ်မ့ၢ်ကဲထီၣ်သးတပှဲၤဒီးသဘောကျ လၢကကဲထီၣ်သးအဂီၢ်န့ၣ် ထူမျးကယၤ တရံးမျးကယၤဘၣ် ယကွၢ်ဆိတဖျါဘၣ် မ့ၢ်န့ၢ်ဒၣ်ကယၢၤဒံး အကဘၣ်ထီလဲဝဲဒၣ် ကဘၣ်ဟ့ၣ်ဝဲဒၣ်ပှ့ၤဖးရးညါ တၢ်ခဲတၢ်လဲၤထိၣ်ထီဖီသးခဲခဲအံၤဒီး အကဘီတရၢန့ၣ်ဒီး ခဲခဲအံၤ ပြဿနာ ထီၣ်လၢပှၤသုးဖိသ့ၣ်တဖၣ်န့ၣ် အိၣ်လၢကဘီပူၤနံၣ်အံၤလါယံာ်လၢမ့ၢ်မၤသးဒ်လဲၣ်မ့ၢ် အဆိခိၣ်နူာ်တမၤတၢ်လၢၤဘၣ်ဟီ မနုၤအမတၤနီၤ အီၣ်ဘၣ်တဂ့ၤဘၣ် အိၣ်ဘၣ်တဂ့ၤဘၣ်ဟီ အပြဿနာထီၣ်ပာ်စၢၤလံဖဲန့ၣ် ဒီး လၢ ပမ့ၢ်တဲဝဲဒၣ်လၢအလီၢ်ကီဝဲဒၣ် Greenland န့ၣ် အဟ့ၣ်ဝဲဒၣ်အ reason န့ၣ်လၢ security မ့ၢ်နီၤ အဝဲတၢ်ဘံၣ်တၢ်ဘၢ တရူးဟဲဃီၤဖဲန့ၣ် Russia ဟဲဃီၤဖဲန့ၣ် ခီဖျိသးလၢ Europe တရၢန့ၣ် အဝဲဒၣ် control ဝဲဒၣ်တန့ၢ်ဘၣ် ဒီးအဝဲဒၣ်ဟံးန့ၢ်တၢ်ဘံၣ်တၢ်ဘၢလၢ Greenland အဂီၢ်တန့ၢ်ဘၣ် မနုၤမတၤဒီး အဝဲဟ့ၣ်ဝဲ reason န့ၣ် အိၣ်ဒီး reason မူးမူးနီၢ်နီၢ်တခါ လၢအဝဲကဟံးဝဲဒၣ် Hormuz ခဲက့ၤခါအံၤ အတၢ်ပညိၣ်န့ၣ် မ့ၢ်တၢ်မနုၤလဲၣ် ဒီးအဝဲတဲဒ်သိးလၢတၢ်လီၤတဲာ်နံၤဒၣ် ဘၣ်ဆၣ်သနာ်က့န့ၣ် အတမ့ၢ်တၢ်လီၤနံၤဘၣ် တမူတကိးသ့ၣ်နီၤ ကဲထီၣ်တကဲထီၣ်သ့ၣ်ညါဘၣ် တဲဒီးဝံၤလံ တဲဒီးနံၤထွဲပၠးဝဲအခံဒံး ဒီး ပကတဲလဲၣ်နီၤ လၢအလီၢ်ကီ အမ့ၢ်လီၢ်ကီဝဲဒၣ် Hormuz Strait တပှၢ်တၢၢ်န့ၣ် ဒီးမ့ၢ်ဟံးဝဲတပှၢ်တၢၢ်န့ၣ် အတၢ်လီၢ်ကီန့ၣ် မ့ၢ်ဒၣ်ဒ်သိးလၢ တၢ်ဘျုးတၢ်ဖှိၣ်လီၤမ့ၢ်နီၤ the benefit လီၤ. ပမ့ၢ်ကွၢ်လၢတၢ်ဘံၣ်တၢ်ဘၢန့ၣ် အသးကလဲၤဟံးမတၤဒ်အဘံၣ်ဘၢလၢထံကီၢ်ဖဲန့ၣ်တဖၣ်န့ၣ် တမ့ၢ်လၢအလဲၤ control ဝဲန့ၢ်ဘၣ် ဘၣ်မနုၤဃိလၢအကပိာ်ကပၤဝးဖဲန့ၣ် အိၣ်ဒီး Arab ထံကီၢ် Muslim လဲၤလဲၤလီၤနီၤ. ဒီးဖဲဖဲအံၤန့ၣ် ကနၣ်ဒီးဝဲဒၣ်လံာ်စဲးဖိ Is unbelievable. The blockade is unstoppable. It's a wall of steel. Of telling the truth. When the truth, giving their all, haven't, tell the truth. We still, you know, almost 6 months into this thing, don't know when the mission will be accomplished. And is unbelievable. The blockade is unstoppable. It's a wall of steel. We still, you know, almost 6 months into this thing, don't know when the mission will be accomplished. And you've got a president who, you know, has changed a dozen times, saying often that we've won. Well, if we've won, bring everybody home. And if we haven't, tell the truth about why we're still there and provide clarity to these families whose loved ones are in harm's way, and provide clarity to our men and women who are serving, who are giving their all to this country. And, you know, it's not too much to ask to have a clear mission, to be treated, you know, in decent conditions in the meantime, and just to have an administration that tells the truth. But I don't think that Pete Hegseth seems capable of telling the truth when the truth is inconvenient. လံတဂၤဟီဒ်န့ၣ်လၢ အကဲဝဲဒၣ်စီၤစီၤလၢ Democrat အကဲဝဲဒၣ် Congressman မ့ၢ်နီၤ, Congress တဂၤလၢ Democrat အဝဲတဲဝဲဒၣ်လၢ မ့မ့ၢ်ဒ်န့ၣ်သၢပျၢၤဟီဒ်ဒီး ပကနၣ်အီၤဒ်မုာ်မးမ့ၢ်ဧါ, ပဒုး Iran လံ ပဒုးဆူၣ်ဆူၣ်ကလဲာ်, ဒီးပမၤနၢၤတၢ်လံ ပမ့ၢ်တဲဒ်တၢ်မၤနၢၤဒ်တဲဝဲအဘျီတစှၤလံဘၣ်. အဃိသတးန့ၣ်နီၤ တဲဝဲဒၣ်မ့ၢ်နၢၤတပှၢ်တၢၢ်ဒီး ကိးဂ့ၤန့ၣ် ခံန့ၣ်ပှၤဂၤန့ၣ် ဟဲက့ၤအီၤသု, တဟဲက့ၤက့ဘၣ်. ဒီးအိၣ်ဒ်ဖဲန့ၣ် ဒီးအိၣ်ဒ်ဖဲန့ၣ် မၤဒီးမနုၤလဲၣ်. အဃိန့ၣ် ရှဲရှဲဖိလီၤမးလၢ အဝဲဒၣ်အဲၣ်ဒိးတဲဝဲဒၣ်လၢ mission န့ၣ်တဝံၤဒံးဘၣ်, တၢ်ဖံးတၢ်မၤန့ၣ်တဝံၤဒံးဘၣ်, မ့ၢ်တလိၣ်တဲနီၢ်ဆါလၢတၢ်မၤနၢၤ victory ဒံးဘၣ်. အဃိန့ၣ် အဝဲတဝံၤဒံးဘၣ်ဒီး လီၤတံၢ်လံဘၣ်မ့ၢ်လၢတၢ် အပှၤတရၢန့ၣ် အိၣ်ဒံးဖဲကဘီပူၤ ထိၣ်ထီဖီဒီးအသးဖဲန့ၣ် ဘၣ်မၤမူဒါအိၣ်ဒံး, အဃိသတးန့ၣ် အတဝံၤဒံးဝဲဘၣ်မ့ၢ်နီၤ အတဝံၤဒံးဘၣ်. အဃိသတးန့ၣ် ဒ်လဲၣ်ဒ်လဲၣ်န့ၣ်ကဲ ကမျၢၢ်ဖိနီၤ deserve ဘၣ်ဝဲဒၣ် ဒ်သိးပှၤလၢအဝၤမ့ၢ်ဂ့ၤ ပှၤလၢအဖိမ့ၢ်ဂ့ၤ လဲၤလီၤမူဒါလၢတၢ်မဲာ်ညါသ့ၣ်တဖၣ်န့ၣ်အီၤဒ်န့ၣ် နဘၣ်မၤန့ၢ်စ့ၢ်ကီးအဝဲဒၣ် clear mission မ့ၢ်နီၤ, နဘၣ်တဲပၠးရှဲပၠးစ့ၢ်ကီးအဝဲသ့ၣ်နီၤ, နဘၣ်တဲစ့ၢ်ကီးအဝဲသ့ၣ်တၢ်မ့ၢ်တၢ်တီလၢ အဝဲသ့ၣ်တၢ်လဲၤလီၤမူဒါလၢတၢ်မဲာ်ညါလၢဘျီအဝဲအံၤမ့ၢ်နီၤ. အဃိသတးန့ၣ် တဲရှဲရှဲဒီးတဲတဘၣ်စ့ၢ်ကီးဘၣ်, ကဲပကမၤလၢယဲၢ်လါတီၢ်ပူၤလီၤ, ပကမၤဝဲဒၣ်က့တဲတဲဖျုဖျုလီၤဒီး ပကဝံၤဝဲဒၣ်လီၤ, ကဲန့ၣ်ဒီးတအိၣ်က့ဘၣ်. ဘၣ်ဆၣ်သနာ်က့လၢတၢ်မဲာ်ညါဒ်န့ၣ် မၤနၢၤမးမးလီၤ, မၤနၢၤအဘျီဒုတဘျုးဝီလံ. ဘၣ်ဆၣ်သနာ်က့လၢတၢ်မဲာ်ညါအီၤဒ်န့ၣ် အတနၢၤဒံးဘၣ်, အအိၣ်ဒံးဝဲဒၣ်ဖဲဖဲန့ၣ်န့ၣ်လီၤ. ဒီးခဲခဲအံၤန့ၣ် ယကတဲဝဲဒၣ်တခါလၢ အမဲရကၤအိၣ်ဒီးတၢ်ဟူးတၢ်ဂဲၤခံခါလၢခဲခဲန့ၣ် အရဲၣ်ကျဲၤဝဲဒၣ်လၢ တဲတခါနီၤ ကမၤဆူၣ်ထီၣ်ဝဲဒၣ်တၢ်ခး Iran, ခံခါတခါန့ၣ် ခီပညီန့ၣ် ကပံာ်တံၢ်ဝဲဒၣ် Iran အမုၢ်ကျိၤဝဲၤကွာ်အစုဘှဲခဲလၢာ်ခဲဆ့ လၢ ခီပညီ ပှၤတထံၣ်ဘၣ်ဝဲဒၣ်လၢ အမၤသးနီတဘျီလၢအပူၤကွံာ်ဘၣ်. ခီပညီ ကဟူးဂဲၤဝဲဒၣ်လၢတၢ်ပံာ်တံၢ်ဝဲဒၣ် Iran အကျိၣ်အစ့တၢ်ဟဲနုာ်ကျဲတခါ ဒီးကမၤဆူၣ်ထီၣ်ဝဲဒၣ်တၢ်ဒုးတခါ. အဃိန့ၣ် ပမ့ၢ်က့ၤကွၢ်ခဲခဲန့ၣ် မ့ၢ်ဘၣ်ဃးလၢအဝဲသ့ၣ်ကဂုာ်ကျဲးစၢးဝဲဒၣ်လၢကဟဲက့ၤတဲဝဲဒၣ်လၢထံရူၢ်ကီၢ်သဲးလၢစးနီၢ်ကီၢ်န့ၣ် အတအိၣ်ဘၣ်, အယံၤဒိၣ်မး, ဒီးလၢအဘူးဘူးန့ၣ် အိၣ်ဝဲဒၣ်လၢ တကပၤန့ၣ် လၢစုဘှဲယဲပနံာ်တၢ်ကၤ တၢ်ကဟဲနုာ်လၢ Iran န့ၣ် အဝဲသ့ၣ်ကလူၤပံာ်တံၢ်ဝဲဒၣ်, ဒီးကမၤဝဲဒၣ်ဒ်သိးလၢပှၤတထံၣ်ဘူးဝဲဒၣ်လၢဟီၣ်ခိၣ်ချၢနီတဘျီဘၣ်ဒီး ကမၤဝဲဒၣ်တုၤလၢ Iran န့ၣ် လၢကအိၣ်တ့ၢ်ဝဲဒၣ်ထဲကီၢ်တဘ့ၣ်လၢအလီၢ် မူတအိၣ်တကိးတအိၣ်လၢၤဘၣ်, ပှၤတအိၣ်ဒီးနီတဂၤလၢၤဘၣ်, မၤသ့အီၣ်သ့လၢၤဘၣ် အကဲန့ၣ်မ့ၢ်န့ၣ် ဒီးတကပၤန့ၣ် ကခးဆူၣ်ထီၣ်ဝဲဒၣ်တၢ် ဒီးကဖီၣ်လိာ်စုဒီးအံၣ်စရ့လးန့ၣ်လီၤ. ဖဲဖဲအံၤန့ၣ် Central Command နီၤ အမဲရကၤသုးလၢအလီၤမူဒါလၢ Middle East Central Command သုးခိၣ်တဂၤန့ၣ် အမံၤလၢကလဲၣ်, ဖဲအပူၤကွံာ်ခံနွံ အဝဲတဲသကိးဒၣ်ဒီးအံၣ်စရ့လး ဒီးအဝဲသ့ၣ်ရဲၣ်ကျဲၤဝဲဒၣ်လၢခဲခဲန့ၣ် ဒ်သိးပတဲန့ၣ်မ့ၢ်နီၤ တၢ်ဒုးဟီဒီးတဝံၤဒံးဘၣ် ဒီးဟဲက့ၤတသ့ဘၣ်, ဒီးကဘၣ်မၤဒီးကဲလဲၣ်န့ၣ် ကဘၣ်ဃုကျဲလီၤ. ဒ်သိးပတဲန့ၣ် ဃုကျဲလၢဟးထီၣ်, ဃုကျဲလၢဘၣ်မၤကတၢၢ် တဘိဘိ ဒီးအဝဲသ့ၣ်တဲသကိးတၢ်ဒီး အံၣ်စရ့လးန့ၣ် တဲဝဲဒၣ်ကဲအံၤမ့ၢ်နီၤ, အဝဲသ့ၣ်ကခးဖးဒိၣ်ကဒီးဝဲဒၣ် Iran အသီတဘျီန့ၣ် ကဆူၣ်န့ၢ်ဒံးအလီၢ်, ဒ်သိးပတဲန့ၣ် ကဆူၣ်န့ၢ်ဒံးဝဲဒၣ်လၢအလီၢ်ခဲခဲဒီး ကခးဝဲဒၣ်သိတၢ်လီၢ် gas တၢ်လီၢ် မျိာ်တၢ်လီၢ်, ဒ်သိးပတဲန့ၣ် ခးခးဝဲတပျၢ်ဒီးလၢန့ၣ် ဒူၣ်ဒီးယဲၢ်ခိၣ်ယဲၢ်ဃီ ဟဲက့ၤမူထီၣ်ဂဲၤထီၣ်ကဒီး, အဃိသတးန့ၣ် ခဲခဲန့ၣ် ကခးဒီးသီတဘျီန့ၣ် မ့ၢ်သးခးဒီးပိၢ်စၢ်ကလဲၣ် ပဘၣ်အိၣ်ခိးကွၢ်ကဒီးနီၤ, အဝဲလၢတၢ်ရဲၣ်တၢ်ကျဲၤအိၣ်ဝဲဒၣ်လီၤတံၢ်လီၤဆဲးလၢအံၣ်စရ့လးဒီးအမဲရကၤကဖီၣ်လိာ်စု, ယကွၢ်ကွၢ်ကွၢ်န့ၣ် ယကနၣ်ကနၣ်တၢ်ကစီၣ်ဒီး ယကွၢ်တၢ်ကစီၣ်န့ၣ် တၢ်တကျၢၤသးဘၣ်ယၤအိၣ်တခါလၢအမဲရကၤဒီးအံၣ်စရ့လး ဖီၣ်လိာ်စုဒုး Iran န့ၣ် အတကျၢၤသးဘၣ်ယၤဘၣ်အိၣ်တလိၣ်, ဒီးအတကျၢၤသးဘၣ်ယၤဘၣ်ကဲလဲၣ်န့ၣ် အဒုးတၢ်တဃူဘၣ်. ဖဲလၢဒုးတပျၢ်န့ၣ် ပီးလီၤခံဒု နကွၢ်ဒီးအယၤမ့ၢ်နီၤ စုလီၤညါ ဘိးဘၣ်ဘိးဘၣ် ပိၢ်ဖးသးဒီ ပှၤခးခိၣ်ခံဒၣ်နါ ခးခးခး ခးခးခးတပျၢ်ဒီးအိၣ်ဘှံးဒီး တုၤလၢအိၣ်ဘှံးကဒီးဘျီဒီး လၢအမဲရကၤဒီးတဲကဒီးတၢ်မုာ်တၢ်ခုၣ်, လၢန့ၣ်အံၣ်စရ့လးဒီး ပှၤတဲတၢ်မုာ်တၢ်ခုၣ် ပှၤတကွဲးအီၤ, ပှၤတဒုးသ့ၣ်ညါအီၤ ဒီးအမဲရကၤတဲလိာ်ဒၣ်ဝဲအသးဒီး Iran ဒီးမၢဝဲဒၣ် third party န့ၣ် ပှၤလၢတၢ်ဘၢၣ်စၢၤသ့ၣ်တဖၣ်န့ၣ်ကျဲ, အံၣ်စရ့လးတပာ်လၢပှၤကျါ, စးထီၣ်ဒုးတၢ်ခီဒီးအံၣ်စရ့လးပာ်ဒီးတုၤလၢအမသးမၤကတၢၢ်လၢအံၣ်စရ့လး ပှၤဖဲးဝဲလၢတၢ်ကပၤ, ပှၤကၢ်တယာ်တဘၣ်, နမ့ၢ်လဲၤသံကွၢ်အံၣ်စရ့လးန့ၣ် no, တမၤတၢ်မုာ်တၢ်ခုၣ်ဘၣ်, ခးတမံၤလီၤ, ခးတခါလီၤ ခးလဲၤဂူလီၤ လီၤမ့ၢ်နီၤ ခးတထံၣ်လီၤ ကဲန့ၣ်မ့ၢ်န့ၣ်, ဒီးဘၣ်ဆၣ်သနာ်က့ အမဲရကၤမၤလဲၤမၤက့ၤခးခးခးဒီးအိၣ်ဘှံးကဒီး အိၣ်ပတုာ်ကဒီး အဃိန့ၣ် အံၣ်စရ့လးတယာ်တဘၣ်ဘၣ်, အဃိန့ၣ် အံၣ်စရ့လးန့ၣ် ထီဘိထီဘိန့ၣ် ဆဲးတိၢ်နီၣ်ဝဲဒၣ်အမဲရကၤခံလီၤ, တသ့ဘၣ် as long as nuclear အသဝံသ့ၣ်တဖၣ်န့ၣ်န့ၣ် အသဟီၣ်သ့ၣ်တဖၣ်န့ၣ် မ့ၢ်တဟးဂီၤဒံးဘၣ်, မ့ၢ်အိၣ်ဒံးန့ၣ် နမ့ၢ်သ့ၣ်ညါဒံးန့ၣ် နဘၣ်ခးလီၤ. ဒီးအမဲရကၤဟီဒီးမၤလဲၤမၤက့ၤ ဘၣ်တဲဒီးတၢ်မုာ်တၢ်ခုၣ်ကဒီး ပျဲလီၤဒီးပှၤလဲၤတဲကဒီး, အဃိန့ၣ် အံၣ်စရ့လးဒ်န့ၣ် တယာ်တဘၣ်လၢ အံၣ်စရ့လးက့ၤခးဆူၣ်ဒၣ်လၢ Lebanon ဒ်သိးမး ဟဲကသုသ့ၣ်ညါသုမ့ၢ်နီၤ, အခဲခဲတဲဝဲဒၣ်လၢကဖီၣ်လိာ်စုကခးကဒီးဝဲဒၣ် Iran အသီတဘျီ, ဒီးကတဟီသးလံ. အဃိန့ၣ် မ့ၢ်ခးဒီးသီတဘျီကဒီး မ့ၢ်ခးဒီးခးညီလၢပျးသးဆူၣ်ဘၣ်န့ၣ်မ့ၢ်နီၤ, ကွၢ်နၤစ့ၢ်ကီးဒ် ခဲကအိၣ်ခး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 ဒီး အမဲရကၤကအိၣ်ဘှံးဒီးလၢ အံၣ်စရ့လးဒီးတၢ်ရှ့ထီၣ် ပှၤအိၣ်ဘှံးလီၤဒီး အဝဲလဲၤတသ့ ပှၤမ့ၢ်အိၣ်ပတုာ် အဝဲဘၣ်အိၣ်ပတုာ်ဒီး အဃိန့ၣ် ယကွၢ်လဲၤကွၢ်က့ၤန့ၣ် အခးဒၣ်န့ၣ် အတကျၢၤသးဘၣ်အိၣ်တလိၣ်ဒီး လီၤဂာ်ဘၣ်ယၤအခးဒၣ်န့ၣ် အတဃူဘၣ်အိၣ်တလိၣ်နီၤ. မ့ၢ်တဲလၢခးဒီးခးညီလၢပျးသးခံဂၤန့ၣ် အိၣ်ဘှံးအိၣ်ဘှံးတဂ့ၤ. ခးညီတုၤလၢအဝဲ ဒ်သိးလၢနတၢ်ပညိၣ်အိၣ်သိးလၢနသ့ၣ်ညါလၢနကဘၣ်ခးတခါလၢနခးညီလၢလီၤပှီၤဒီဘ့ၣ်ဆူဘၣ်န့ၣ်မ့ၢ်နီၤ. ခးညီက့န့ၣ်နီၤ တမ့ၢ်ဘၣ် ခးခးခးလၢအိၣ်ဘှံးဂၤဒီး ပှၤဒီးလၢအံၣ်စရ့လးဒီး ဘၣ်အိၣ်ပတုာ်ကဒီးက့ ခဲကဲပှၤကိးထီၣ်ကဒီးလၢဖီၣ်လိာ်စုပှၤတဲလၢနၤယၤဘၣ်လဲၤကဒီးလီၤ. ကလဲၤခးဒီးလီၤ ခဲကဲမ့ၢ်နီၤ. ကဲလဲၤခးတလဲၤခးန့ၣ် ခဲကဲအံၤ အံၣ်စရ့လးတၢ်ကစီၣ်ပာ်ဖျါဝဲဒၣ်လၢ တၢ်စုတၢ်ကဝဲၤ တၢ်စုတၢ်ကဝဲၤဒီဒူၣ် လဲၤတုၤလီၤဝဲဒၣ်လၢ အံၣ်စရ့လးအကဘီသန့ Rafah ဖဲန့ၣ်မ့ၢ်နီၤ. တၢ်စုတၢ်ကဝဲၤညါဒုးအမျိုးတကါဘၣ်နီၤ. ဘၣ်ဆၣ်သနာ်က့န့ၣ် အအါဝဲဒၣ်လၢ ကါသ့ၣ်မ့ၢ်နီၤ, သုးကါ ကါ tractor ကါသုးကါမနုၤသ့ၣ်ညါဘၣ်နီၤ, အိၣ်ဒီဒူၣ်ထဲအမျိုးမျိုးလီၤလၢအဝဲခဲကဲန့ၣ် တုၤလီၤဒီးဝဲဒၣ်လၢအံၣ်စရ့လး အချံကဘီသန့ဒီးလံနီၤ, ဟဲဝဲဒၣ်ဆူအမဲရကၤမ့ၢ်နီၤ, ဒီးကျိချံနီၤ, ကါထဲ ကါမနုၤ ကါမတၤအမျိုးတကါဘၣ်နီၤ. အဝဲအံၤ တၢ်တဂၤအံၤသုအကဲဝဲဒၣ် ဒီး Cooper လၢသးပ့ၤနီၣ်အမံၤကဲးလၢ ကဲဝဲဒၣ်သုးခိၣ်လၢအမၤမူဒါလၢ CENTCOM မ့ၢ်နီၤ, Central Command လၢ Middle East န့ၣ် အဝဲသ့ၣ်တဲလီၤသးဒီးအံၣ်စရ့လးခဲကဲနီၤ လၢကခးဖးဒိၣ်ဒီးဝဲဒၣ် Iran အသီတဘျီ ခဲကဲဒ်န့ၣ် ကဲတၢ်စုတၢ်ကဝဲၤလၢ တုၤလီၤဒီးဝဲဒၣ်အသီတဝီန့ၣ် ဒ်သိးလၢကမၤပှဲၤဝဲဒၣ်အံၣ်စရ့လးအတၢ်လီၤဖျဲၣ်လီၤဟိ ဒီးပမ့ၢ်က့ၤကွၢ်ဝဲဒၣ်တၢ်စုတၢ်ကဝဲၤလၢအတုၤလီၤဝဲဒၣ်လၢအံၣ်စရ့လးအကီၢ်ခဲကဲန့ၣ် အါတက့ၢ်လၢကဲဝဲဒၣ်ကါသ့ၣ်တဖၣ်လီၤမ့ၢ်နီၤ, ကါသုး ကါ truck ကါထဲ ကါမနုၤမတၤမ့ၢ်နီၤ, ဒီးဘၣ်မနုၤဃိလဲၣ်တၢ် နမ့ၢ်က့ၤကွၢ်ဝဲဒၣ်တၢ်ဒုးလၢ Lebanon မ့ၢ်ဂ့ၤ လၢ Hezbollah မ့ၢ်နီၤ ဒီးလၢ Gaza မ့ၢ်ဂ့ၤန့ၣ် အံၣ်စရ့လးန့ၣ် အသူအါဝဲဒၣ်လၢကါသ့ၣ်တဖၣ်အံၤလီၤမ့ၢ်နီၤ, ဒီးကဲခဲခဲန့ၣ် တဲဝဲဒၣ်လၢ တၢ်စုတၢ်ကဝဲၤတုၤလီၤလံနီၤ, ပမ့ၢ်ကွၢ်တကပၤန့ၣ် မ့ၢ်တဲပျံၤတဲဖုးဝဲဒၣ် Iran ဟီ မ့ၢ်ရှဲမဲာ်စဲးသ့ၣ်ညါဘၣ်, သနာ်က့န့ၣ် မ့ၢ်က့ၤကွၢ်ဝဲဒၣ်လၢ အဝဲသ့ၣ်မ့ၢ်ဒုးလိာ်သးဒီး Iran လၢအသီတဘျီမ့ၢ်ဂ့ၤ ဒုးတ့ၢ်သးမ့ၢ်ဂ့ၤန့ၣ် အတလိၣ်ကါဘၣ်, အတလိၣ်သုးခီၣ် သုးလၢကဘၣ်လဲၤလၢခီၣ်ကျဲစ့ၢ်ကီးဘၣ်, သနာ်က့အတၢ်ခူသူၣ်အိၣ်ကဲလဲၣ်ဒီး ပတသ့ၣ်ညါဘၣ်, သနာ်က့ နထံၣ်ဝဲဒၣ်လၢတၢ်ကစီၣ်ပူၤဟဲဖျါထီၣ်ခဲကဲသ့ၣ်နီၤ ကါတရၢအံၤနီၤ အိၣ်အမျိုးမျိုး ကွဲးဝဲဒၣ်တခါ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 , အဃိသတးန့ၣ်ဒီး မ့မ့ၢ်အံၣ်စရ့လးန့ၣ် ကမၤပှဲၤဝဲဒၣ်တၢ်လီၤဖျဲၣ်လီၤဟိဒီး ကမၤဆူၣ်ထီၣ်ဝဲဒၣ် ကပာ်ဖှိၣ်ဝဲဒၣ် အသုးအကံၢ်အစီ ဒီးပမ့ၢ်တဲသုးလံလီၤဒီး သုးတၢ်ပီးတၢ်လီလၢအလိၣ်သ့ၣ်တဖၣ်န့ၣ် ကဘၣ်အိၣ်ကတီၤစ့ၢ်ကီးသးမ့ၢ်နီၤ, အဖီခိၣ်န့ၣ်ဒီး အဝဲ မ့တမ့ၢ်ဘၣ်ဟီဒ်န့ၣ် ကါတရၢဟီဒ်န့ၣ် မ့ၢ်အံၣ်စရ့လးပာ်ဖှိၣ်ဝဲဒၣ် ဒ်သိးလၢ ပှၤလၢတၢ်ဒုးကဟဲလၢအသီတပတီၢ် စံးတၢ်န့ၣ် ပှၤလၢတၢ်ဒုးကဟဲကဒီးလၢအသီ မ့တမ့ၢ်လၢ Iran မ့တမ့ၢ်လၢ Gaza မ့တမ့ၢ်ဘၣ်န့ၣ်လၢ အဝဲ Syria မ့တမ့ၢ်န့ၣ်လၢ Lebanon တခါခါန့ၣ် အံၣ်စရ့လးန့ၣ် ခီပညီအဝဲအ stock န့ၣ် သုတလီၤတကိးတဂ့ၤ အကါလၢဟးဂီၤ အကါလၢရ့ကွံာ်န့ၣ် ခဲန့ၣ် မၤပှဲၤမးတကးဘၣ်နီၤ အဝဲမၤအါထီၣ်ပၠးဝဲစံးတၢ်န့ၣ် ပာ်ဖှိၣ်ဃာ်ဝဲဒၣ်သုးအဂံၢ်အဘါဒီးသုးအတၢ်စုတၢ်ကဝဲၤလၢအလိၣ်သ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်လၢခဲက့ၤတုၤလီၤဝဲဒၣ်လံ ဒီးအဲၣ်ဒိးဆှၢဒီး message ဝဲဒၣ်လၢပကတီၤပသးလၢပကခးဖးဒိၣ်ဝဲဒၣ် Iran သီတဘျီဒီးလီၤ. ဘၣ်ဆၣ်သနာ်က့န့ၣ် ပှၤနပံနၢ်ပၢၢ်တၢ်သ့ၣ်တဖၣ်က့ၤကွၢ်ဝဲဒၣ်လၢ တၢ်စုတၢ်ဝဲၤလၢအဝဲသ့ၣ်ပာ်ဖျါဝဲဒၣ်တုၤလီၤဝဲဒၣ်လၢအံၣ်စရ့လးခဲန့ၣ် အတလိၣ်နီၢ်ဆါလၢ တၢ်ဒုးလၢ Iran နီတမံၤနီတခါဘၣ်. တၢ်ဒုးလၢ Iran န့ၣ် အဝဲသ့ၣ်အိၣ် air strike မ့ၢ်နီၤ ခးလၢကလံၤသုးကဘီတၢကဘီယူၤသ့ၣ်တဖၣ်န့ၣ်လီၤ. သုးခီၣ်ဒီးတလိၣ်ဘၣ် ကါတလိၣ်စ့ၢ်ကီးဘၣ်. တၢ်သ့ၣ်တဖၣ်အဖီခိၣ်န့ၣ်ဟီဒ်န့ၣ် တၢ်ကစီၣ်အီၤဒ်တဲဝဲဒၣ်ကဲန့ၣ်မ့ၢ်နီၤ လၢအဝဲပာ်ဖျါဝဲဒၣ်လၢပဘၣ်အိၣ်ခိးကွၢ်ဒီးတထံၣ်ဒီးလၢ ဒ်သိးလၢအဝဲသ့ၣ်ခံဂၤ ခဲက့ၤတဲလီၤသးလၢ ကဲလဲၣ်ကဲလဲၣ်န့ၣ် ကဘၣ်ခးလီၤတမူတကိးသ့ၣ် ယဆိကမိၣ်တၢ် တၢ်တခါအံၤန့ၣ် နကွၢ်လၢ Gaza တၢ်ဒုးန့ၣ် မူကီးသ့ၣ်နီၤ Gaza တၢ်ဒုးန့ၣ် စးထီၣ်လၢ 2023 ဒီးအတုၤခဲကဲန့ၣ်တဝံၤဘၣ်န့ၣ် အအံၤနာ်က့န့ၣ်န့ၣ် ပကတဲလဲၣ်ဝံၤတဝံၤ ဒုးတဒုးဒုးဒုးအိၣ်ဘှံးလီၤက့ၤ အဝဲက့ၤခးဒီးခးခးလီၤဒုးဒုးဒီး ပှဲၤဝီလံလဲၣ် လၢ Iran ဒီးအမဲရကၤခးလီၤအသးပိၢ်စၢ်ယဲၢ် အအံၤနာ်က့န့ၣ် ဒ်သိးပတဲန့ၣ် အိၣ်ဘှံးခဲန့ၣ် ဃုကျဲ ကဘၣ်မၤကဲလဲၣ် ကဘၣ်ဟးထီၣ်ကဲလဲၣ် ကဘၣ်မၤကတၢၢ်ကဲလဲၣ် ဒ်သိးပတဲန့ၣ် အဃိန့ၣ် အကတၢၢ်န့ၣ် ကဟဲတၢ်တၢ်လီၤ ပဘၣ်အိၣ်ခိးကွၢ်ကတၢၢ်ကဲလဲၣ်မ့ၢ်လဲၣ် အတၢ်မၤဝံၤန့ၣ် ကဝံၤဝဲဒၣ်ကဲလဲၣ်တမ့ၢ်လဲၣ်န့ၣ် ဒ်သိးပတဲန့ၣ်မ့ၢ်နီၤ လၢဘၣ်ဒုးတရၢန့ၣ် ဘၣ်ဒုးလီၤလၢ ဘၣ်ဂုာ်ကျဲးစၢးမၤတဲာ်ဝဲဒၣ် Iran အစံးဘှါယဲၢ်ကျဲ အစံးကျဲတၢ်ဟဲဝဲနုာ်ကျဲသ့ၣ်တဖၣ်န့ၣ် ဘၣ်မၤလီၤ ကဲလဲၣ်ကဲလဲၣ်န့ၣ် အမဲရကၤတမၤလၢတၢ်နီတမံၤဘၣ်ဒီး အိၣ်ကဲန့ၣ်ဒ်တသ့ဘၣ်မ့ၢ်နီၤ ဘၣ်ဃိလၢ they need clear mission လိၣ်ဘၣ်ဝဲဒၣ် mission လၢအရှဲအပျီ အပျီပျီ အမ့ၢ်အတီပျးသးကဲန့ၣ်မ့ၢ်နီၤ မ့ၢ်တဲလၢနၢၤနၢၤဆူၣ်ဘၣ်န့ၣ် မ့ၢ်တဲလၢ တနၢၤဒံးဘၣ်ဒီး ကဲအလိၣ်ကဲလဲၣ် တဲဖျါရှဲရှဲနီၤ ဘၣ်မၤလီၤကဲလဲၣ် အတၢ်ဂဲၤအီၤဒ်သိးပတဲန့ၣ် ဟ့ၣ်တၢ်စံးဆၢ Pete Hegseth န့ၣ် အဟ့ၣ်ဝဲဒၣ်တၢ်စံးဆၢဆူ congressman မ့ၢ်ဂ့ၤနီၤ ဒီးလၢအဝဲ ကမျၢၢ်မ့ၢ်ဂ့ၤန့ၣ် တၢ်သံကွၢ်သံဒိးမ့ၢ်နီၤ အဝဲသ့ၣ်န့ၣ် စံးဆၢဝဲဒၣ်တဘၣ်ဘၣ်. အဃိလၢအဝဲသ့ၣ်ဒၣ်လဲာ်န့ၣ် တသ့ၣ်ညါဝဲလီၤတံၢ်လီၤဆဲးလၢ အ mission တခါအံၤန့ၣ် ကလဲၤက့ၤအပိၢ်စၢ်ကလဲၣ်န့ၣ် တယာ်ဝဲတဘၣ်ဘၣ်အဃိန့ၣ် အိၣ်ဝဲဒၣ်လၢဃုအကျဲအဖၢတလီၤမ့ၢ်နီၤ. သနာ်က့ ဒ်လဲၣ်ဒ်လဲၣ်န့ၣ် ပကထံၣ်ဘၣ်တၢ်တၢ်လီၤ အကဟဲတၢ်တၢ်လီၤမ့ၢ်နီၤ ပအိၣ်ခိးကွၢ် ဒီးပက update နီၢ်သးန့ၣ်လီၤ. တၢ်ဘျုးလီၤကိးဂၤဒဲး.